ကဲ ဟါလၢအဂ့ၤ တမူတကိး ဒီပုၢ်ဒီဝဲၢ် ပှၤကွၢ်တၢ်ဖိသ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါအံၤ ကဟဲတဲဘၣ်ဃးဒီးယဆ့ကၤအဂ့ၢ်တစဲးဖိ, ဖဲအပူၤကွံာ် ယတဲလီၤဘၣ်ဃးဒီးဆ့ကၤ, ယမၢလီၤဃာ်ဘ့ၣ် 20 ဒီးယပာ်ဃာ်လၢကစၢ်ဂီၢ်န့ၣ်ခံဘ့ၣ်, ခဲခါအံၤန့ၣ် ဆ့ကၤ 18 ဘ့ၣ်န့ၣ် ဆါန့ၢ်ခဲလၢာ်လံ, အဃိသတးဒီးယဘၣ်စံးဘျုးစံးဖှိၣ် ဒီပုၢ်ဒီဝဲၢ်သ့ၣ်တဖၣ်ကိးနီၢ်ဂၤဒဲး လၢမၢလီၤပှ့ၤလၢယအိၣ်, ဒီးဆ့ကၤန့ၣ် အဝဲဆါ 18 ဘ့ၣ်န့ၣ် အဝဲယကတဲဖျါထီၣ်အပှ့ၤနီၤ, ယဆါန့ၢ်တပီၢ် 70 န့ၣ် ခဲလၢာ်န့ၣ် ဃိးဘ့ၣ်, လီၤလၢဝဲဒၣ်စ့တမၢသၢပီၢ် 60, ဒီးယဆါန့ၢ်ဝဲဒၣ်တဘ့ၣ်ခံပီၢ်န့ၣ် သၢဘ့ၣ်, လီၤလၢဝဲဒၣ်စ့န့ၣ်ဃုပီၢ်, ဒီးယဆါန့ၢ်ဝဲဒၣ် ခံပီၢ် 50 န့ၣ် လွံၢ်ဘ့ၣ်, လီၤလၢဝဲဒၣ်စ့န့ၣ်တမၢ, ဒီးယဆါန့ၢ်ဝဲဒၣ် ဝံသးစူၤ ယဆါန့ၢ်ဝဲဒၣ်သၢပီၢ် 33 ဘးဘျဲၣ်, 333 บาท 33 สตางค์ ယိၤတဲဝဲဒၣ်နီၤ, သၢပီၢ် 33 ဘးဘျဲၣ် အခီပညီသၢဘ့ၣ်, သၢဘ့ၣ်န့ၣ်ဒီး ပှၤပှ့ၤတၢ်တမၢမး, သ့ၣ်ညါကန့ၣ်န့ၣ် အဃိသတးဒီး ပာ်ဖှိၣ်စ့ခဲလၢာ်န့ၣ် သၢမၢခွံပီၢ်ဒီး 60, အနီၢ်ကီၢ်န့ၣ် ယိၤဒီး 40 ကထီၣ်ဘးလွံၢ်မၢက့လီၤနၤ, အဃိသတးဒီးအဝဲအံၤန့ၣ် မ့ၢ်ဆ့ကၤလၢယဆါန့ၢ်သ့ၣ်တဖၣ်, ဒီးယစံးဘျုးစံးဖှိၣ် ပှၤလၢအပှ့ၤစၢၤတၢ်ကိးနီၢ်ဂၤဒဲးလီၤ. ဒ်သိးဒီးယတဲတ့ၢ်လံအသိး, ဆ့ကၤလၢယဆါအီၤန့ၢ်သ့ၣ်တဖၣ်အံၤန့ၣ် ယတထုးက့ၤလၢယထုးထီၣ်ဆ့ကၤအပှ့ၤအဂီၢ်ဘၣ်. ယတနိးက့ၤဘၣ်မးနီၤ, ပှၤလၢကီၢ်ပယီၤ ပှၤကီၢ်ပယီၤသူဒၣ်လၢယတနိးက့ၤအပှ့ၤဘၣ်. ယိၤတဲဝဲဒၣ်လၢ ไม่หักค่าใช้จ่าย ကျိၣ်စ့လၢန့ၢ်ပှဲၤဘၣ်လဲၣ်, ဆါန့ၢ်ပှဲၤဘၣ်လဲၣ် ဟ့ၣ်မၤဘူၣ်လီၤတၢ်ခဲလၢာ်ခဲဆ့လီၤ. အဃိသတးဒီး မ့မ့ၢ်လၢတၢ်မၤဘူၣ်အကျိၤခီန့ၣ် ယတဲဖျါထီၣ်ဘၣ်စၢၤလၢညါလံ. ယတိာ်ပာ်လၢယကဟ့ၣ်လီၤလၢ KTG ဒ်သိးဒီးယတဲတ့ၢ်လံလၢအပူၤကွံာ်အသိး, KTG မ့ၢ်တၢ်ကရၢကရိတခါ လၢအဲၣ်အပှၤကလုာ်ဒိၣ်မး, မၤစၢၤဝဲဒၣ်လၢကျဲအဘိအဘိ, လၢထံလီၢ်ကီၢ်ပူၤလၢယိၤကီၢ်မ့ၢ်ဂ့ၤ, လၢကညီကီၢ်မ့ၢ်ဂ့ၤ, KTG အစုတၢ်ဖံးစၢၤမၤစၢၤတုၤလီၤထီဘိ, မ့ၢ်ကညီကီၢ်ကၠီၣ်တဲၣ်ကရၢကရိတခါလၢလီၤအဲၣ်လီၤကွံဘၣ်ယၤဒိၣ်မးလီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ ဟ့ၣ်လီၤလၢကရူၢ်ဝဲဒုးတကမၣ်ဘၣ်, ဟ့ၣ်လီၤလၢကရူၢ်ဝဲတကမၣ်ဘၣ်, လၢခံလၢလာ်မးနီၤ, လၢခံလၢလာ်န့ၣ် အခီပညီယကဃ့ကွၢ်အခွဲးအယာ်မးနီၤ, ယကဃ့ကွၢ်တၢ်ခွဲးတၢ်ယာ်လၢ KTG ခိၣ်နၢ်သ့ၣ်တဖၣ် လၢအတၢ်ဂီၤအတၢ်ဖီၣ်လၢအလဲၤဖံးစၢၤမၤစၢၤတၢ် မနုၤမတၤသ့ၣ်တဖၣ်န့ၣ်ဒီး မ့ၢ်ယရၤလီၤ တဲလီၤမနုၤမတၤကအဲၣ်ဝဲဒၣ်စ့ၢ်ကီးဧါ, ရၤလီၤတဲလီၤမ့ၢ်အဲၣ်ဝဲဒၣ်ဃီဒီး ယကဟဲပျးဒီပုၢ်ဒီဝဲၢ်သ့ၣ်တဖၣ် ဘၣ်ဃးဒီး KTG အတၢ်ဟူးတၢ်ဂဲၤအတၢ်ဖံးတၢ်မၤသ့ၣ်တဖၣ်, ဒ်သိးဒီးယတဲတ့ၢ်လံလၢအပူၤကွံာ်လၢညါတဘျုးဘျီလီၤနီၤ, အဝဲန့ၣ်မ့ၢ်ကရူၢ်တခါလၢဖံးစၢၤမၤစၢၤတၢ်, တဘျီတဘျီန့ၣ်လီၤလၢတၢ်ဖံးစၢၤမၤစၢၤလၢစ့ယိၤလၢအကလီၢ်ညါ အဝဲအံၤန့ၣ် ပကတဲတ့ၢ်မးလၢ မ့ၢ်တၢ်ကရၢကရိတခါလၢပနာ်န့ၢ်အီၤသ့ လီၤတံၢ်လီၤဆဲးမိၢ်မိၢ်နီၢ်နီၢ်လီၤ. အဃိသတးဒီးအဝဲအံၤန့ၣ် ဘၣ်ဃးဒီးဆ့ကူဆ့ကၤအဂ့ၢ် လၢယတဲဖျါထီၣ်လၢတနံၤညါအံၤန့ၣ်လီၤ. အဝဲန့ၣ် ယဆိကမိၣ်သးလၢဆ့ကၤအဂ့ၢ်ဒီး ကကတၢၢ်တၢ်ထဲအံၤလီၤ. ကကတၢၢ်တၢ်ထဲအံၤလီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤခီန့ၣ် ယဆိကမိၣ်သးလၢခါဆူညါမးနီၤ, ပှၤလၢလိၣ်ဘၣ်မ့ၢ်အိၣ်ဘၣ်ဖုးဒီး ပှၤမ့ၢ်ဃ့ထီၣ်ဝဲဒၣ်ဒီး အဂၤမ့ၢ်အါဘၣ်ဖုး မ့ၢ်ယကဘၣ်ထုးထီၣ်ဒီးခံဘျီတဘျီသ့ၣ်ညါဘၣ်. ယမ့ၢ်ထုးထီၣ်ခံဘျီတဘျီဒီး ယဆိကမိၣ်သးလၢ ယကဘၣ်နိးက့ၤလၢယကစၢ်ဂီၢ်မးနီၤ, အခီပညီ ค่าใช้จ่าย လၢယထုးထီၣ် အတၢ်လၢာ်ဘူၣ်လၢာ်စ့ၤလၢယထုးထီၣ်သ့ၣ်တဖၣ်ဒီး ယကဘၣ်နိးက့ၤ, မ့မ့ၢ်လၢ အပိာ်အမိၢ်သ့ၣ်တဖၣ်ဒီး ပကဟ့ၣ်လီၤလၢတၢ်မၤဘူၣ်မၤတီၢ်သ့ၣ်တဖၣ်သ့စ့ၢ်ကီး, အဝဲန့ၣ်အိၣ်ဒၣ်လၢယတၢ်ဆိကမိၣ်လီၤမးနီၤ. ဘၣ်ဆၣ်နာ်ဒီး ကျိၣ်စ့တဘၣ်ဂီၢ်ဒံးဘၣ်အဃိ မၤတသ့ဒံးဘၣ်. ဒ်သိးဒီးယတဲမုၢ်ကီၢ်န့ၣ်လီၤနီၤ, ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်ဃ့ထီၣ်ဝဲဒၣ်မ့ၢ်အါဘၣ်ဖုးဒီးတဲတဘၣ်ဘၣ်နီၤ, ဘၣ်တဘၣ် ခံသူးတသူး ခံ တၢ်ဒ်လဲၣ် တၢ်ထုးထီၣ်ဆ့ကၤခံဝီတဝီ ကကဲထီၣ်ကြီသးသ့ဘၣ်ဖုးသ့သ့. အဃိသတးဒီးတနံၤညါအံၤန့ၣ် စံးဘျုးစံးဖှိၣ်ပှၤလၢအပှ့ၤစၢၤတၢ်ကိးနီၢ်ဂၤဒဲးလီၤနီၤ, တဘ့ၣ်တပီၢ် 70 မ့ၢ်ဂ့ၤ, တဘ့ၣ်ခံပီၢ်မ့ၢ်ဂ့ၤ, တဘ့ၣ်ခံပီၢ် 50 မ့ၢ်ဂ့ၤ, တဘ့ၣ်သၢပီၢ်ဘျဲၣ်မ့ၢ်ဂ့ၤ, ကျိၣ်စ့ကိးဘၣ်ဒဲး သၢမၢခွံပီၢ် 60 န့ၣ် ပကတဲတ့ၢ်မးလၢကမ့ၢ်ဝဲဒၣ်တၢ်မၤဘူၣ်တလိၣ် လၢပမၤဘူၣ်သကိးတၢ်န့ၣ်လီၤ. အဃိသတးဒီးတနံၤညါအံၤ စံးဘျုးစံးဖှိၣ်သုကိးနီၢ်ဂၤဒဲးလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ.